ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး ယအိၣ်ဒီးတၢ်ကစီၣ်ဖုၣ်ဖုၣ်ကိာ်ဖိတခါ, တဂီၤညါအံၤဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲအံၤကဲဝဲဒၣ်တၢ်ဘၣ်ဒိဘၣ်ထံး, တၢ်လၢပသးသမူန့ၣ်ဒုး ဒီပုၢ်ဒီဝဲၢ်သ့ၣ် ပတသ့ၣ်ညါဘၣ်နၤ, မ့ၢ်ပကအိၣ်မူယံၤအိၣ်မူထီတဲတဘၣ်ဘၣ်လၢတဖျးမဲာ်တီၢ်ပူၤဒီး က့ၤဘီက့ၤမုၢ်အိၣ်က့လီၤ. တနီၤနီၤန့ၣ်ဒီး ပှၤဆိကမိၣ်သးလၢကက့ၤကက့ၤတက့ၤဘၣ်ဒီးအိၣ်ဒီးက့ၤ အဃိသတးဒီးပတၢ်အိၣ်မူန့ၣ် တလီၤတံၢ်တလီၤဆဲးဘၣ်, ယိၤတဲဝဲဒၣ် ชีวิตคนเราไม่แน่นอน တၢ်လီၤတံၢ်လီၤဆဲးတအိၣ်ဘၣ်. တၢ်ကစီၣ်တခါအံၤ ข่าวสดออนไลน์ ကွဲးလီၤဝဲဒၣ်ခိၣ်တီ တဲဝဲဒၣ်လၢ สลดสองพ่อลูกเพิ่งออกรถจักรยานยนต์ใหม่ พากันมาทดลองขับขี่ ก่อนเสียหลักชนเสาไฟ ดับทั้งคู่ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢဒီဖိပၢ်ခံဂၤ လဲၤထုးထီၣ်ဝဲဒၣ် ဆိုင်ကယ် သီစဲးဆူၣ်တဆိ ဝံၤဘျီန့ၣ်ဒီးလဲၤနီၣ်ပၠးဝဲတဲဝဲဒၣ်, လဲၤနီၣ်ပၠးဝဲအပအိၣ်ဒံးလဲၣ်တဲတဘၣ်ဘၣ် တဲဝဲပလဲၤထံးဘၣ်ဝဲဒၣ် တၢ်တၢၣ်န့ၣ်ဒီး သံဝဲဒၣ်ခံဂၤလၢဒီဖိဒီပၢ်ပျီတဘျီဃီပြးကလးန့ၣ်လီၤ. ဒီး ဆိုင်ကယ် ဒီးပီပှ့ၤ ပှၤသးသမူခံဖျၢၣ်ဒီး လဲၤကွံာ်ဝဲဒၣ်တဘျီဃီဒီး ဆိုင်ကယ် န့ၣ် ဆိုင်ကယ် ဒီးဟးဂီၤ သးသမူဒီးဟးဂီၤဒီးဝံၤဝဲဒၣ်ဖဲန့ၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤမုၢ်နၤခီ 26, 11, 2024 ဖဲမုၢ်နၤခီအနၣ်ရံၣ် 10, 17 ပနံး, တၢ်ကစီၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ်ဖဲမဟါန့ၣ်ဒီး မုၢ်ဃ့ၢ်လီၤ 3 နၣ်ရံၣ်တခီ ပၢၤကီၢ်မုၣ်တဂၤ အမံၤလၢ ရဝံဖီၣ် အ့ၣ်ခၣ် အဝဲအိၣ်လၢဖယၤတကပၤ တဲဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢတၢ်ဘၣ်ဒိဘၣ်ထံး လၢ ဆိုင်ကယ် ကဲထီၣ်ဝဲဒၣ်အသးန့ၣ်ဒီး တဲဝဲဒၣ်လၢတၢ်ဘၣ်ဒိဘၣ်ထံးန့ၣ် ဆိုင်ကယ် လဲၤဘျၢၣ်ဘၣ်ဝဲဒၣ် တၢ်တၢၣ်တဲဝဲဒၣ်ကကးန့ၣ်, တၢ်လီၢ်ဃီန့ၣ်ဒီး တဲဝဲဒၣ်လၢ ตำบลตำ อำเภอเมือง จังหวัดพะเยา ပှၤသံဝဲဒၣ်ခံဂၤန့ၣ်လီၤ. ဝံၤဘျီန့ၣ်ဒီး လဲၤကွၢ်ဝဲဒၣ်န့ၣ် တၢ်အိၣ်သးသ့ၣ်တဖၣ်လဲၤကွဲဝဲဒၣ်ဒီးပှၤ ဘၣ်မူဘၣ်ဒါလၢလဲၤထၢပှၤသံ လဲၤမၤကွၢ်ပှၤကၠိၣ်သ့ၣ်တဖၣ်န့ၣ် လဲၤဝဲဒၣ်လၢတၢ်လီၢ်တၢ်ကျဲလၢအကဲထီၣ်အသးန့ၣ်လီၤ. တၢ်ကစီၣ်န့ၣ်ဒီး တဲဝဲဒၣ်တုၤမ့ၢ်လၢအဝဲ လဲၤတုၤဘျီန့ၣ်ဒီး ထံၣ်ဘၣ်ဝဲဒၣ် ဆိုင်ကယ် အဝဲဒၣ်တဆိ ဆိုင်ကယ် ဖးလီၤ. ယကွၢ်လၢအပိၢ်ပၢ်န့ၣ်ဒုး ပှၤ ဆိုင်ကယ် ဝဲန့ၣ် အိၣ်ဒီးဂံၢ်အိၣ်ဒီးဘါ ဆံးဆံးကဖးအါ တဲဝဲဒၣ်လၢမ့မ့ၢ်လၢအ brand ခီဒုးတသ့ၣ်ညါဝဲဒၣ်ဘၣ်. ဒီးခီဖျိလၢကဲ ဆိုင်ကယ် သီစဲးဆိန့ၣ်ဒီး အဝဲ အနီၣ်ဂံၢ်နီၣ်ဒွးမနုၤမတၤတအိၣ်ဒံးဘၣ်. အဃိန့ၣ်ဒီး လဲၤထံၣ်ဘၣ်ဝဲဒၣ်ဘျီ တဲဝဲဒၣ် ဆိုင်ကယ် တဆိတတၢ် ဘျၢၣ်ဝဲဒၣ်တၢ်တၢၣ်လၢကျဲကပၤန့ၣ် မၤဘၣ်လီၤဝဲသ့ဧါ, တၢ်ဘျၢၣ်ဝဲဒၣ်ဝံၤဘျီန့ၣ်ဒီး တၢ်ရူးဝဲဒၣ်သးဒီးတၢ်ကပၤန့ၣ် လဲၤဖျိဝဲဒၣ်ဖးယံၤ တဲဝဲ, ဆိုင်ကယ် န့ၣ်ဒုး လီၤဘျဲးဒီတဆိ တဲဝဲဒၣ်အက့အခီဖျိးမး ပှဲၤကျဲမုၢ်ပူၤကလာ်, ဒီးဖဲန့ၣ်န့ၣ်ဒီး တဲဝဲဒၣ် ဆိုင်ကယ် ကပၤန့ၣ် ထံၣ်ဘၣ်ဝဲဒၣ်ပှၤသံတဂၤ အမံၤလၢ สุภกร အသးအိၣ် 26 နံၣ် သံဝဲဒၣ်ဒီးသွံၣ်ဒီးကၠီၤပှဲၤဝဲဒၣ် ဆိုင်ကယ် ကပၤန့ၣ်, ဝံၤဘျီန့ၣ်ဒီး တဲဝဲဒၣ်တဘူးတယံၤဘၣ်န့ၣ် ထံၣ်ကဒီးဝဲဒၣ်ပိာ်ခွါဖိတဂၤ အသးအိၣ် 13 နံၣ် အကိးလိာ်ကွဲအမံၤလၢအ့ ခီဖျိလၢအညါဘီၣ်ဒံးအဃိသတးန့ၣ်ဒီး တဘၣ်တၢ်ပာ်ဖျါထီၣ်အမံၤဘၣ်. အကဲဝဲဒၣ်ပှၤ 26 နံၣ်တဂၤအံၤအဖိခွါ သံကဒီးဝဲဒၣ်က့ၤ တဲဝဲ, ဒီးတၢ်လၢယကမၢကမၣ်တခါန့ၣ်ဒီး အပၢ်တဂၤအိၣ် 26 နံၣ်, အဖိတဂၤအိၣ် 13 နံၣ်, ဒီးနပှၤဝဲန့ၣ် ကလဲၤဃီလဲၣ် ဘၣ်ဒီးကန့ၢ်အဖိလၢအအိၣ် 12 နံၣ်ခါလံဧါ သုတၢ်အံၤ လဲၤမၤဝဲပိၢ်စၢ်ကလဲၣ်, မ့ၢ်န့ၢ်မါန့ၣ် အကဲပှၤမုၣ်ပှၢ်ဃီဧါ, တဲတဘၣ်ဘၣ် တဲဒုးတဲဝဲဒၣ်လၢအဖိခွါ တဲဝဲ, ယကမၢကမၣ်လၢယဖးဖဲမကၢၤလံ ယဖး, ဒီးကလဲၤဘၣ်ဒီဖိပၢ်ခံဂၤအံၤ အဖိဒီး 26 နံၣ်, အဝံသးစူၤ အပၢ်န့ၣ် 26 နံၣ်, အဖိဒီးအိၣ်ဝဲဒၣ် 13 နံၣ်, အကွၢ်လိာ်သးခံဂၤန့ၣ် 13 နံၣ်ဒီး အခီပညီန့ၣ် တချုးလၢ အဝဲကအိၣ်လီၤဖိတဂၤဘၣ်န့ၣ် အမါန့ၣ် ကဘၣ်ဒၢထီၣ်လၢပှၤဖးဝဲအိၣ် 12 နံၣ်အခါလံ ယဆိကမိၣ်ကကန့ၣ်, တမံၤဂ့ၤတလါဂ့ၤဒီး အဝဲန့ၣ်ကဲတၢ်လီၤဆိကမိၣ်တခါ ဒီးတဲဝဲဒၣ် သံဝဲဒၣ်ဒီဖိပၢ်ခံဂၤလၢကျဲမုၢ်ခိၣ်န့ၣ်, တုၤမ့ၢ်လၢဘၣ်တၢ်သံကွၢ်သမံသမိးဝဲဒၣ် တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်ဒီး တဲဝဲဒၣ်သ့ၣ်ညါဘၣ်ဝဲဒၣ်လၢ တၢ်ဒီဖိပၢ်ခံဂၤအံၤန့ၣ် လဲၤထုးထီၣ်ဝဲဒၣ် ဆိုင်ကယ် သီစဲးဆူၣ်တဆိ, အဃိသတးဒီးန့ၣ်ဒီး တၢ်မ့ၢ်တဲလိာ်ဒၣ်ပၢ်ဒၣ် 26 နံၣ်တယဲၢ်, ပှၤညါဘီတယံၤဒီး ဘၣ်ဖဲ သွံၣ်ဆူၣ်ထံဆူၣ်ယါဒီး တဲဝဲဒၣ်ကွဲလီၤဝဲဒၣ်သးဒီဖိပၢ်ခံဂၤန့ၣ် တၢ်ဝဲလူၢ်ခံဂၤလၢ မ့ၢ်တဲလိာ်ဒၣ် 26 နံၣ်ဒီး 13 နံၣ်ဒီး ပှၤဒိးထီၣ်ဝဲဒၣ် ဆိုင်ကယ် သီန့ၣ် ပတယူၤဖၢပံၤဝဲဒၣ်ထံၣ်န့ၣ် လဲၤဝဲဒၣ်လၢကျဲမုၢ်ပူၤန့ၣ်ဒီး ပတဟဲက့ၤလၢၤ တဲဝဲဒၣ်. အဃိသတးန့ၣ်ဒီး တုၤမ့ၢ်လၢတဟဲက့ၤလၢၤဘၣ်လီၤဒီး ပှၤတကၠိဖိ လီၤမၢ်တကၠိဖိလီၤဒီး တၢ်ကစီၣ်ပၢၢ်ထီၣ်တဲဝဲဒၣ် ဟ့ၣ် ပှၤထံၣ် ဆိုင်ကယ် ဘၣ်ဒိ ရ့ကွံာ် ထံၣ်တၢ်တၢၣ်လၢကျဲကပၤ ဒီးပှၤလဲၤကွၢ်ဝဲဒၣ်ဒီး တဲဝဲဒၣ်ခံဂၤလၢန့ၣ်ဒီး သံဝဲဒၣ် ဒီဖိပၢ်ခံဂၤလၢာ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီးမၤတဘၣ်ဘၣ် တၢ်လၢပသးသမူအံၤ ဒ်သိးဒီးယတဲန့ၣ်လီၤ. တၢ်လီၤတံၢ်တၢ်လီၤဆဲးတအိၣ်ဘၣ် ပှ့ၤဆိုင်ကယ်သီကဲးဆိတဆိဒီး ဒီးယကွၢ်န့ၣ်ဒၣ်ဆိုင်ကယ်တခါအံၤဒုးပှၤမ့ၢ် ယကွၢ် brand တဘၣ်ဘၣ်စ့ဃဲၤနၤ တၢ်တခါခီပၣ်ဒုးဖးဒိၣ်ဝဲ အမျိုးအစားန့ၣ် ယကွၢ်ကဟဲဘၣ်ယၤလၢ Kawasaki က့က့ ပှၤတၢ်လၢ Kawasaki န့ၣ် ပှၤတဂၤလၢယိၤကီၢ်န့ၣ် တ့ဆိုင်ကယ် ပှၤနကွၢ်ဂ့ၤမး အ CC ဒိၣ်သ့ၣ်တဖၣ်န့ၣ်ဂ့ၤ ဒီးအဂံၢ်ဆူၣ်ဂံၢ်ဂ့ၤမး တၢ်လၢ Kawasaki န့ၣ် အဃိသတးဒီး ယဆိကမိၣ်သးလၢ နနီၢ်န့ၣ် တၢ်ပလီၢ်သူၣ်ပလီၢ်သး မ့ၢ်တအိၣ်ဘၣ်ဒီး န control တန့ၢ်ဘၣ် ပှၤရၢန့ၣ်ဒၣ်စံၣ်ဘျီန့ၣ် 180 190 200 ဘျဲၣ်ဘၣ်စံၣ်န့ၢ်ဒံး အဃိသတးမ့ၢ်ဘၣ်တဲာ်တၢ်ဒီး တလိၣ်တဲဘၣ် မ့ၢ်စံၣ်လၢအဝဲဒၣ် 120 လၢအဖီခိၣ်လီၤန့ၣ် မ့ၢ်ဘၣ်တဲာ်တၢ်န့ၣ် နသံသံလီၤ. အဃိသတးဒီးန့ၣ်ဒီး သံဝဲဒၣ်ဒီဖိပၢ်ခံဂၤလၢာ်န့ၣ် သံဃုာ်ဝဲဒၣ်ဒီးဆိုင်ကယ်သီတဆိန့ၣ် တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲ ပဒီပုၢ်ဒီဝဲၢ် တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ဒီးသု မ့ၢ်အဲၣ်တၢ်ခီၣ်ပၣ်ခံပၣ်ဒ်သိးဒီးဆိုင်ကယ်န့ၣ်ဒီး နီၢ်ဒီး နီၢ်လၢတၢ်ပလီၢ်ပဒီက့ၤ ဒ်သိးယဲဒၣ်န့ၣ်အါ မ့ၢ်တဲလီၤယဲဒၣ်န့ၣ် ယညါကၢ်ဒ်လၢညါကပှၢ်ဘၣ်ယၤမုာ်တပှၢ်က့ၤလီၤ. အပှၢ်မ့ၢ်ခါခါဒုးမၤပ့ၢ်လၢၤဘၣ် ကွၢ်ဂ့ၤနာ်က့မၤတပ့ၢ်လၢၤဘၣ်. အိၣ်လၢမီတကါပူၤသၣ်တၢ်ဃီတဲညီလိၤလိၤ ယတယာ်ပျးကွၢ်လံ ဆိုင်ကယ်လၢအဒိၣ်န့ၣ် ပှၤန control ကီနၤ န control ကီအဲၣ်ဒိးလၢနဘၣ်အဲၣ်မုာ်နီၢ်က့ၤလီၤ. ဒီးနီၢ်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 ကါယံာ်ထီၣ်ဘျီ ယလဲၤနီၢ်က့ၤဆိုင်ကယ်အံၤ တကဲထီၣ်လၢၤဘၣ် လီၤဂာ်လၢပှၤနီၢ်လိက့ၤဆိုင်ကယ်အံၤနၤ နီၢ်က့ၤဆိုင်ကယ်ဖိဆံးကီးဖိ Honda Wave မးန့ၣ် နးတချုးဘၣ်ယၤ အဃိသတးမ့ၢ်ဖးဒိၣ်ယဲဒုးမၤတဘ့ၣ်ဘၣ် မၤတဘ့ၣ်ဘၣ် control တန့ၢ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢအကဲထီၣ်ဝဲဒၣ်တၢ်ပလီၢ်ပဒီတခါ လၢပတၢ်အိၣ်မူန့ၣ် ပကဘၣ်အိၣ်ဒီးတၢ်ပလီၢ်ပဒီလၢပတၢ်လဲၤတၢ်က့ၤ လၢပတၢ်အိၣ်မူအပူၤ ထီဘိတက့ၢ်. တၢ်လၢအလီၤပျံၤလီၤဖုး တၢ်လၢအလီၤဘၣ်ယိၣ်ကကါအံၤန့ၣ်ဒီး ဟးဆှဲးအီၤမၤအီၤတဂ့ၤ. အန့ၣ်မးန့ၣ်ဒီး ယဆိကမိၣ်သးသမူကထီဝဲဒၣ်တစဲးဖိ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.